တၢ်ကစီၣ်လၢသုကနၢ်ဟူခဲအံၤန့ၣ် မ့ၢ်ဝဲဒၣ်ဖိၣ်ဃဲကီၢ်သူလ့ၤအတၢ်ကစီၣ်န့ၣ်လီၤ. ဒီးတၢ်ကစီၣ်လၢပအဲၣ်ဒိးတဲတၢ်ဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်ပယီၤဒီး BGF အတၢ်ဟူးတၢ်ဂဲၤ အါထီၣ်ဝဲဒၣ်လၢ ဘူၣ်သိကီၢ်ဆၣ်ဒီးဒၢလူၤကီၢ်ဆၣ်အပူၤ ပသ့ၣ်ညါဘၣ်ဝဲဒ်န့ၣ်. ဒီးတၢ်ဆၢကတီၢ်ခဲအံၤ ပသ့ၣ်ညါဘၣ်လၢ ဖဲမဟါနီၤ 18 သီ ဘၣ်မ့ၢ်ဖဲ 18 သီနီၤ 18 သီ 19 သီနီၤ ဖဲန့ၣ် ပသ့ၣ်ညါ 18 သီဟါနံၤန့ၣ် ပသ့ၣ်ညါလၢပယီၤ ဒီး BGF သ့ၣ်တဖၣ် ပယီၤသုး ပှၤလၢဟံးဆူၣ်တၢ်စိတၢ်ကမီၤသ့ၣ်တဖၣ် ဟဲခီဃီၤဝဲထံလၢအိၣ်လၢမဲာ်ကၠံငိဒိပၤ ဟဲဃီၤဝဲဒၣ်လၢတၢ်လီၢ်ဖဲလၢထံကျိဝၢ်လၢပှဲၤလီၤကျိ ဃိၣ်လီၤကျိဝၢ်လၢ အဝဲဒၣ် မုၢ်နုာ်တကပၤဒီး ဟဲဃီၤဝဲဒၣ်ဆူ ပသ့ၣ်ညါဝဲဒၣ်ဟဲခီဃီၤဝဲဒီးလဲၤထီၣ်ဝဲဒၣ်ဆူ တၢ်အီၣ်ပျ့ၤ လၢဝါတမိၢ်ဖဲန့ၣ်နီၤ ပသ့ၣ်ညါဘၣ်ဖဲအဝဲသ့ၣ်န့ၣ်အိၣ်ဘၣ်ဖဲန့ၣ် ဒီးပှၤတနီၤစံးဘၣ်ပှၤလၢပၣ်ဃုာ်ဝဲဒၣ်ပိာ်မုၣ်သိအပှၢ်နီၤ ပိာ်မုၣ်သိအပှၢ် ဘၣ်ဆၣ်သနာ်က့ အီၤဒီးပတမၤန့ၢ်တၢ်ကစီၣ်လီၤတံၢ်လီၤဆဲးလၢပိာ်မုၣ်သိအပှၢ်ပၣ်တပၣ်ဒီးပတနာ်လီၤ. ဘၣ်ဆၣ်သနာ်က့ ပှၤတဲဘၣ်ပှၤလၢ ပှၤဟ့ၣ်တၢ်ကစီၣ်ဖိတနီၤဒီးတဲဝဲဒၣ်လၢပၣ်ဃုာ်ဒီးပိာ်မုၣ်သိအပှၢ်နီၤ ဘၣ်ဆၣ်သနာ်က့အီၤဒီးပအဲၣ်ဒိးဒုးနၢ်ဟူဘၣ် ဒီပုၢ်ဝဲၢ်သ့ၣ်တဖၣ် ဒီးအဝဲသ့ၣ်အတၢ်ပညိၣ်အိၣ်ဝဲဒၣ်လၢကလဲၤထီၣ်ဝဲဒၣ်လၢသုးက့ယဲၢ် ဒီးတၢ်ဟူးတၢ်ဂဲၤအပတီၢ်ဒီးကဟူးဂဲၤပတီၢ်ထဲလဲၣ်ထဲလဲၣ်အီၤဒ်န့ၣ် ပတသ့ၣ်ညါဘၣ်. ဘၣ်ဆၣ်ဒ်ပမၤန့ၢ်တၢ်ကစီၣ်အသိး ပအဲၣ်ဒိးဒုးနၢ်ဟူဘၣ်ဒီပုၢ်ဝဲၢ်သ့ၣ်တဖၣ် လၢကအိၣ်ဒီးတၢ်ပျီသူၣ်ပျီသးစ့ၢ်ကီး ဒီးအဝဲသ့ၣ်တဖၣ်န့ၣ် ညီနုၢ်အဝဲသ့ၣ်တဖၣ်န့ၣ်မ့ၢ်ဒၣ် အါတက့ၢ်အဝဲသ့ၣ်န့ၣ် မ့ၢ်ကထီၣ်ကလဲၤကက့ၤဟီန့ၣ် အါတက့ၢ်ဟးခးကျိခးဒိၣ်သ့ၣ်တဖၣ်အဃိသတးဒီး ပအဲၣ်ဒိးဒုးနၢ်ဟူဘၣ်ဒီပုၢ်ဝဲၢ်သ့ၣ်တဖၣ်ကအိၣ်ဒီးတၢ်ပျီသူၣ်ပျီသးန့ၣ် မ့ၢ်ဒၣ်ပတၢ်ဒုးသ့ၣ်ညါလီၤပသးန့ၣ်လီၤ. ဒီးတၢ်ကစီၣ်လၢသုနၢ်ဟူဘၣ်ခဲန့ၣ် မ့ၢ်ဒၣ်ဖိၣ်ဃဲကီၢ်သူလ့ၤတၢ်ကစီၣ်န့ၣ်လီၤ. တၢ်ဘျုးလၢသုဒိကနၣ်ဘၣ်တၢ်ကစီၣ်အံၤန့ၣ်လီၤ.